ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ် ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါ January ထီၣ် 23, 2023 ဒီးပကမၤလိသကိးလံာ်လူၤကၣ်အဆၢဒိၣ် 20 အဆၢဖိ 1 ပတုၤလၢ 47 န့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ တီဝဲလိၤဝဲစီဆှံဧၢ, တသန့ၤသးလၢပှၤနီတဂၤ မူဝဲထူယိာ်ပာ်သးဘိယွၤဧၢ, ပသးအုးပှဲၤဒီးတၢ်စံးဘျုးနၤလၢပဒိးန့ၢ်တၢ်ခွဲးတၢ်ယာ်လၢပကမၤလိလံာ်စီဆှံတနံၤတဆၢဒိၣ် တနံၤတဆၢဒိၣ်အဃိလီၤ. ကတီၢ်နၣ်ရံၣ်စ့ၢ်ကီး ပအိၣ်ကတဲာ်ကတီၤပသး, ကစၢ်ယွၤကွၢ်လီၤက့ၤပှၤခွဲးသူၣ်ခွဲးပျီပသး, ဆှၢလီၤနသးမုာ်စီဆှံ ကဟ့ၣ်ကူၣ်ဟ့ၣ်ဖးကဒုးပနၢ်ဘှါပှၤဒီးပကူၣ်သ့သးဆး လၢနကလုၢ်နကထါဒီးပကန့ၢ်ဂံၢ်န့ၢ်ဘါ ပဘၣ်ဆိၣ်ဂ့ၤဆိၣ်ဝါကသ့ဒၣ်ဝဲ, မၤစၢၤက့ၤပှၤတဂၤဘၣ်တဂၤ ပဝဲဒီးဟံၣ်ဖိဃီဖိဒူၣ်ထၢဒူသဝီတၢ်အိၣ်ဖှိၣ်ဖိထံလီၢ်ကီၢ်ပူၤထံဆၢကီၢ်ဆၢ ထံဂုၤကီၢ်ဂၤ အိၣ်ဆိးလဲၤက့ၤဖံးမၤတပူၤလၢ် ကစၢ်ကွၢ်က့ၤဆိၣ်ဂ့ၤက့ၤပှၤ ဒီးဆိၣ်ဂ့ၤက့ၤစ့ၢ်ကီးပှၤလၢဘၣ်ဃ့ၢ်မှံဟးဖျိးသုးလီၢ်သုးကျဲခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်လူၤကၣ်အဆၢဒိၣ် 20 ဆၢဖိ 1 ပတုၤလၢ 47 အတၢ်ဂ့ၢ်မိၢ်ပှၢ်န့ၣ်လီၤ. အတၢ်ဂ့ၢ်မိၢ်ပှၢ်ဒ်ခ့ခါကျိာ်န့ၣ် စံးဝဲဒၣ်လၢ တၢ်သံကွၢ်ဘၣ်ဃးယ့ၣ်ၡူး အတၢ်စိတၢ်ကမီၤ, ပကစၢ်သးဘိယ့ၣ်ၡူးခရံာ်မၤတၢ်အိၣ်ဒီးတၢ်စိတၢ်ကမီၤလီၤလီၤလးလးအဃိ ဘၣ်တၢ်သံကွၢ်အတၢ်စိတၢ်ကမီၤအဂ့ၢ်လီၤ. ဒီးခံမံၤတမံၤန့ၣ် တၢ်ကတိၤဒိဘၣ်ဃးပှၤဒိးလဲအသး လၢစပံးအလီၢ်, ဒီးသၢခါတခါ တၢ်သံကွၢ်ဘၣ်ဃးတၢ်ဟ့ၣ်တၢ်ခိတၢ်သွဲ, ဒီးလွံၢ်ခါတခါန့ၣ် တၢ်သံကွၢ်ဘၣ်ဃးတၢ်ဂဲၤဆၢထၢၣ်က့ၤလၢတၢ်သံ, ဒီးယဲၢ်ခါတခါန့ၣ် တၢ်သံကွၢ်ဘၣ်ဃးခရံာ်, ဒီးဃုခါတခါန့ၣ်န့ၣ် ယ့ၣ်ၡူးဟ့ၣ်ပလီၢ် တၢ်ဘၣ်ဃးပှၤသ့လံာ် တၢ်ဘူၣ်တၢ်ဘါ အတၢ်သိၣ်တၢ်သီအဂ့ၢ်, အဝဲန့ၣ် ပှၤသ့လံာ်တၢ်သိၣ်တၢ်သီယဲန့ၣ် အဝဲသ့ၣ်အိၣ်ဖျါဝဲဒၣ်ဘၣ်ဆၣ်က့န့ၣ်ဒီး နီၢ်နီၢ်တခီန့ၣ်မ့ၢ်ပှၤသ့ၣ်တဖၣ်လၢ ခီပညီန့ၣ် အီၣ်ဂီၢ်မုၢ်ကမဲ အတၢ်သ့ၣ်တဖၣ်အံၤန့ၣ်လီၤ. ဒီးလၢ Barclay Bible န့ၣ် အဝဲ မၤယဂၤတၢ်ခိၣ်တီဒ်မ့ၢ် By what authority, ဒီးခံခါတခါ a parable which was a condemnation, တၢ်ကတိၤဒိစပံးလီၢ် လၢအမၢအခ့အပှၤသ့ၣ်တဖၣ်ဒီးအခ့အပှၤယဲန့ၣ်န့ၣ် မၤသံကွံာ်အဖိခွါန့ၣ် ဒီးသၢခါတခါန့ၣ် အဝဲဘၣ်ဃးဒီး Caesar and God, ဒီးလွံၢ်ခါတခါန့ၣ် ဘၣ်ဃးဒီး the Sadducees question, ပှၤစဒူးဃဲသ့ၣ်တဖၣ်အတၢ်သံကွၢ် လၢအခီပညီန့ၣ်န့ၣ် ပှၤဒီပုၢ်ဝဲၢ်အပိာ်ခွါအိၣ်နွံဂၤ, ဒီးအဝဲသ့ၣ်တဖၣ်န့ၣ် ထီၣ်ပှၢ်ဝဲဒီးပိာ်မုၣ်တဂၤဒီး တၢ်ဂဲၤဆၢထၢၣ်သမူထီၣ်က့ၤန့ၣ်န့ၣ် မ့ၢ်အိၣ်အဃိသတးန့ၣ် ကကဲမတၤတဂၤအမါလဲၣ်. အဝဲဘၣ်ဃးဒီးပှၤစဒူးကဲလၢအတနာ် တၢ်ဂဲၤဆၢထၢၣ်သမူထီၣ်က့ၤအတၢ်သံကွၢ်လီၤ. လၢခံတခါန့ၣ် the warning of Jesus, ကစၢ်သးဘိယ့ၣ်ၡူးခရံာ်အတၢ်ဟ့ၣ်ပလီၢ်, ဒီး the love and honor among men, အဝဲပှၤတနီၤနီၤန့ၣ် အဲၣ်ဝဲဒၣ်လၢ ပှၤအါဂၤကအဲၣ်ဘၣ်အီၤ ဒီးကစံးထီၣ်ပတြၢၤဘၣ်အီၤအံၤန့ၣ်လီၤ. အဝဲန့ၣ် ဝဲလၢပမၤလိသကိးအီၤန့ၣ် ပမၤထါဒီးပစံးလၢ ဆိမိၣ်ဒိးလဲလၢၢ်ခိသွဲ, အခီပညီ လံာ်စီဆှံတတီၤအံၤန့ၣ် ပှၤဖျါနမၤတၢ်လၢမတၤအစိကမီၤလဲၣ်. ကစၢ်သးဘိယ့ၣ်ၡူးတဲတၢ်ဘၣ်ဃးဒီးစပံးလီၢ်ကစၢ်ဒၣ်ဒိၣ်မၢပှၤ, ဒီးလၢၢ်ဆၢန့ၣ်န့ၣ် လၢၢ်လၢပှၤသူၣ်ဟံၣ်တဂၤညိကွံာ်ဝဲန့ၣ် အဝဲကဲထီၣ်ဝဲဒၣ်လၢၢ်သနၢၣ်, ဒီးတၢ်ခိတၢ်သွဲကဲစၢ်ဒီးအခီပညီန့ၣ် ယွၤန့ၣ် နဘၣ်ဟ့ၣ် ဟ့ၣ်ကဲစၢ်လၢကဲစၢ်အတၢ်ဒ်န့ၣ်စ့ၢ်နီၤ, ဂဲၤထၢၣ်ကစၢ်မုၣ်ကမဲ, အဝဲတၢ်ဂဲၤဆၢထၢၣ်သမူထီၣ်က့ၤ, ဒီးအဝဲန့ၣ် ကစၢ်သးဘိယ့ၣ်ၡူးခရံာ်တဲလၢ တဲဘၣ်ဃးဒီးစီၤဒၤဝံးမံကိးအီၤလၢကစၢ်အဃိသတးန့ၣ်, တၢ်လၢကစၢ်သးဘိယ့ၣ်ၡူးခရံာ်န့ၣ်န့ၣ် အဝဲန့ၣ်န့ၣ် မ့ၢ်ဝဲဒၣ်ကစၢ်အံၤန့ၣ်လီၤ. စီၤဒၤဝံးကိးအီၤလၢကစၢ်အဃိအံၤန့ၣ်လီၤ. ဒီးမုၣ်ကမဲ, ဒီးလၢခံကတၢၢ်န့ၣ် အဝဲတဲဘၣ်ဃးလၢ မုၣ်ကမဲဆၢန့ၣ် ဘၣ်တၢ်အီၣ်လၢာ်ကွံာ်အတၢ် လၢ ပှၤသ့လံာ်တၢ်သိၣ်တၢ်သီ ပှၤကွဲးလံာ်သ့ၣ်တဖၣ်န့ၣ်လီၤ. တၢ်ကလုၢ်ထူအံၤန့ၣ်န့ၣ် အဝဲအံၤန့ၣ်န့ၣ် ဖဲအဆၢဖိ 20 လီၤ. အဆၢဖိ 20 န့ၣ် စံးဝဲဒၣ်လၢ နမၤတၢ်တဖၣ်အံၤလၢမတၤအစိကမီၤလဲၣ်. မ့ၢ်မတၤဟ့ၣ်နၤလၢတၢ်အစိကမီၤအံၤတဂၤလဲၣ်. အဝဲအံၤန့ၣ် ပတၢ်အိၣ်မူပူၤ ပအဲၣ်ဒိးသ့ၣ်ညါ လၢတၢ်စိတၢ်ကမီၤအဒိၣ်ကတၢၢ်မနုၤလဲၣ်. အခဲအံၤန့ၣ် ပအိၣ်ဒီးထံကီၢ်ပဒိၣ်ပပှၢ် အတၢ်စိတၢ်ကမီၤ မတၤဟ့ၣ်အီၤလဲၣ်. မ့မ့ၢ်လၢတၢ်အၢတၢ်သီအဂီၢ်အဃိသတးဒီး အဝဲအံၤန့ၣ်မ့ၢ်ဒၣ်တၢ်ဟဲလၢတၢ်အၢတၢ်သီလီၤ. မ့မ့ၢ်လၢတၢ်ဂ့ၤတၢ်ဝါအဂီၢ်အဃိသတးန့ၣ်ဒီး အဝဲအံၤန့ၣ်မ့ၢ်ဒၣ်တၢ်ဟဲလၢအခီပညီန့ၣ် ကစၢ်ယွၤလီၤ. တၢ်ကတိၤလၢညါအံၤန့ၣ်န့ၣ် အဝဲအံၤန့ၣ်န့ၣ် တၢ်ကလုၢ်ထူအံၤန့ၣ် အဆၢဖိ 20 န့ၣ်လီၤ. တၢ်ကတိၤလၢညါန့ၣ် မ့ၢ်မတၤဟ့ၣ်နၤလဲၣ်. အခီပညီ နတၢ်အိၣ်မူ နတၢ်အိၣ်သးမုၢ်မဆါတနံၤ မတၤဟ့ၣ်နၤလဲၣ်. သးသမူလၢနဒိးန့ၢ်ဘၣ်အီၤ, ထံကီၢ်လၢနအိၣ်မူလၢအပူၤ, ပှၤတကလုာ်လၢနမ့ၢ်အတၢ်, ဒီးအခီပညီန့ၣ် နတၢ်အိၣ်မူအတၢ်မ့ၢ်တၢ်စဲန့ၣ်န့ၣ် အဝဲန့ၣ် မ့ၢ်မတၤဟ့ၣ်နၤလဲၣ်. အဃိသတး တၢ်ခဲလၢာ်န့ၣ်မ့ၢ်ဒၣ်တၢ်လၢအဟဲလၢကစၢ်ယွၤအအိၣ်လီၤ. အဃိသတးဒီး ပဘၣ်သ့စံးဘျုးက့ၤ ကစၢ်ယွၤအဘျုးအဖှိၣ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် မတၤစိမီၤမၤသံကွၢ်, နမၤတၢ်တဖၣ်အံၤလၢ မတၤအစိကမီၤလဲၣ်, ဘၣ်တၢ်သံကွၢ်လီၤ. မတၤစိမီၤမၤသံကွၢ်, သံကွၢ်စံးဆၢတနာ်ဘၣ်. တၢ်သံကွၢ်အံၤန့ၣ် ဘၣ်တၢ်စံးဆၢက့ၤအီၤလၢတၢ်သံကွၢ်အီၤလီၤ. ဒီးအဝဲသ့ၣ်တဖၣ်န့ၣ် တနာ်ဝဲဒၣ် ကစၢ်သးဘိယ့ၣ်ၡူးခရံာ်အတၢ်စံးဆၢအံၤဘၣ်န့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 1 ပလၢ 8 လီၤ. ဒီးတၢ်မၤအသးလၢအန့ၢ်တနံၤအပူၤဒီး သိၣ်က့ၤသီက့ၤပှၤဂီၢ်မုၢ်ဒီးစံၣ်တဲၤတဲလီၤတၢ်သးခုကစီၣ်လၢတၢ်လုၢ်အပူၤ, ဖၢမုၢ်ဒီးပှၤလုၢ်တၢ်အခိၣ်တဖၣ်, ပှၤကွဲးလံာ်, ဂဲၤဆၢထၢၣ်ဃုာ်ဒီးပှၤသူၣ်က့သးပှၢ်တဖၣ်, ဒီးကတိၤတၢ်ဒီးအီၤဒီးစံးဝဲဒၣ်, နမၤတၢ်တဖၣ်အံၤလၢမတၤအစိကမီၤလဲၣ်, မ့ၢ်မတၤဟ့ၣ်နၤလၢတၢ်အစိကမီၤအံၤတဂၤလဲၣ်. ဒီးအဝဲဒၣ်ကတိၤဆၢတၢ်ဒီးစံးဘၣ်အီၤ, ယသံကွၢ်စ့ၢ်ကီးသုတၢ်တမံၤလီၤ. ဒီးစံးဘၣ်တဲဘၣ်ယၤတက့ၢ်. စီၤယိၤဟၣ်အတၢ်ဘျၢန့ၣ် မ့ၢ်အဟဲလၢမူခိၣ်, မ့ၢ်အကဲထီၣ်လၢပှၤကညီလဲၣ်. ဒီးအဝဲသ့ၣ်ကတိၤလိာ်အသး ဒီးစံးဝဲဒၣ်, ပမ့ၢ်စံးလၢမူခိၣ်ဒီးကစံးဘၣ်ပှၤ, မ့မ့ၢ်ဒ်န့ၣ်ဒီး ဘၣ်မနုၤလၢသုတနာ်ဘၣ်အီၤလဲၣ်. ဒီးပမ့ၢ်စံးလၢပှၤကညီဒီးပှၤဂီၢ်မုၢ်ခဲလၢာ်ကွံာ်ပှၤလၢလၢၢ်လီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ပာ်စီၤယိၤဟၣ်လၢဝံတဂၤလီၤ. ဒီးစံးဆၢဝဲဒၣ်, မ့ၢ်အကဲထီၣ်လၢလဲၣ်လၢလဲၣ် ပတသ့ၣ်ညါဘၣ်. ဒီးယ့ၣ်ၡူးစံးဘၣ်အီၤ, ဒ်န့ၣ်အသိးယဲဒၣ်အံၤ ယမၤတၢ်တဖၣ်အံၤလၢမတၤအစိကမီၤလဲၣ်န့ၣ် ယတစံးဘၣ်တဲဘၣ်စ့ၢ်ကီးသုဘၣ်. အဃိသတးန့ၣ် ပကစၢ်သးဘိယ့ၣ်ၡူးခရံာ် အတၢ်စိတၢ်ကမီၤန့ၣ် ဟဲလၢကစၢ်ယွၤအအိၣ်န့ၣ် သ့ၣ်ညါအီၤ, အဲၣ်ဒိးညိကွံာ်အသမၢ, ဘၣ်ဆၣ်က့ ကစၢ်သးဘိယ့ၣ်ၡူးခရံာ် စံးဆၢက့ၤအတၢ်သံကွၢ်အီၤန့ၣ် based on သန့ၤထီၣ်အသးလၢ the context, context န့ၣ် ပှၤဂီၢ်မုၢ်စဲန့ၣ်န့ၣ် ပာ်ဒိၣ်ပာ်ကဲ ဘျၢတၢ်စီၤယိၤဟၣ်ဒီးပာ်အီၤဒ်အမ့ၢ်ဝံဖးဒိၣ်တဂၤ, ကစၢ်သးဘိယ့ၣ်ၡူးခရံာ်စ့ၢ်ကီးန့ၣ် ပာ်အီၤဒ်အမ့ၢ်ဝံဖးဒိၣ်တဂၤ, အဃိသတးန့ၣ်န့ၣ်ဒီး ပှၤတဆၢန့ၣ် တအၢၣ်လီၤ, မ့ၢ်တအၢၣ်လီၤ ကစၢ်သးဘိယ့ၣ်ၡူးခရံာ်ဟဲ မ့ၢ်တနာ်ဝဲအဃိသတးန့ၣ် ကစၢ်သးဘိယ့ၣ်ၡူးခရံာ် မ့ၢ်တဲဝဲဘၣ်ဆၣ်က့ ပှၤတဆၢန့ၣ် တမ့ၢ်ကနာ်, အဃိသတးန့ၣ် ကစၢ်သးဘိယ့ၣ်ၡူးခရံာ် စံးဆၢအဝဲသ့ၣ်လၢ အတၢ်အသးဒၣ်ဝဲ အတၢ်အိၣ်အသးအဖီခိၣ်န့ၣ်လီၤ. သုမ့ၢ်နာ်ဒီးသ့လီၤ, သုမ့ၢ်တနာ်အီၤဒီးသ့အီၤလီၤ. အဃိသတးန့ၣ်န့ၣ်ဒီး တဘျီတခီၣ်န့ၣ် ပနာ်တၢ်ဒ်ပသးပူၤအတၢ်အိၣ်အသးအသိး, ပနၢ်ပၢၢ်တၢ်ဒ်ပသးပူၤအတၢ်အိၣ်, ပမ့ၢ်သံကွၢ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး နမ့ၢ်တသံကွၢ်တၢ်လၢတၢ်သးတီအပူၤန့ၣ်ဒီး တၢ်မ့ၢ်တၢ်တီန့ၣ် နနၢ်ပၢၢ်ထီၣ်တသ့ဘၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ်မ့ၢ်ဝဲဒၣ် မၤအီၣ်, အဝဲန့ၣ်န့ၣ် ပှၤလၢအမၤအီၣ်စပံးလီၢ်, စပံးလီၢ်ကစၢ်တဂၤန့ၣ် အဝဲသူၣ်တၢ်တဘျီဃီဒီး အဝဲဒၣ် မၢလီၤအခ့အပှၤကဲန့ၣ် ကမၤအီၣ်တၢ်, မၤအီၣ် ဒီးအဆၢကတီၢ်ဘၣ်ဒီး အဝဲဒၣ်လဲၤဃ့ကဲဒီး မၤသံဖိခွါစၢ်, စပံးလီၢ်အကစၢ် အပှၤတၢ်မၢဖိမၢလီၤတဂၤဒိဝဲတီၢ်ဝဲ, မၢလီၤခံဂၤဒိဝဲတီၢ်ဝဲလၢခံ, မၢလီၤသၢဂၤတဂၤလၢအမ့ၢ်အဖိခွါဒၣ်ဝဲဒီး ပှၤမၤအီၣ်ဟီၣ်ခိၣ်ဆၢန့ၣ် မၤသံဖိခွါ, စပံးလီၢ်အကစၢ်အဖိခွါလီၤ. ဖိခွါစၢ်ဟ့ၣ်ပှၤ မၤသံပှၤမၤတၢ်, အဃိသတးန့ၣ်န့ၣ်ဒီး အဃိသတးန့ၣ်ဒီး စပံးလီၤဝဲန့ၣ် ဘၣ်တၢ်ဟ့ၣ်ကွံာ်အီၤလၢ ပှၤမၤတၢ်ဖိအဂုၤအဂၤ, ဒီးမၤသံကွံာ်ဝဲဒၣ်, စပံးလီၤကစၢ်န့ၣ် မၤသံကွံာ်ဝဲဒၣ်ပှၤမၤတၢ်ဖိတဖၣ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 9 ပလၢအဆၢဖိ 16 လီၤ. အဃိသတးန့ၣ်န့ၣ်ဒီး တၢ်လၢတၢ်မၢပှၤအဖီခိၣ်န့ၣ် ပကဘၣ်မၤအီၤ, ဒီးပကဘၣ်ဟ့ၣ်ဆၢက့ၤကစၢ်ယွၤ တၢ်တီတၢ်လိၤ တၢ်စီတၢ်ဆှံ တၢ်ဃူတၢ်ဖိးတၢ် ပမ့ၢ်တဟ့ၣ်ဆၢက့ၤ အဃိသတးဒီး ပကူၣ်ထီၣ်တၢ်အၢလၢစပံးလီၤအကစၢ် အဖိခွါဒီးမၤသံအီၤန့ၣ်ဒီး အဝဲအံၤန့ၣ်န့ၣ် ကဘၣ်တၢ်မၤလၢာ်ကွံာ်ပှၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. အဆၢဖိ 9 ပလၢ 16 လီၤ. ဒီးစံးဘၣ်ပှၤဂီၢ်မုၢ်လၢတၢ်ကတိၤဒိအံၤ, မတၤတဂၤသူၣ်လီၤစပံးလီၤတလီၢ်, ဒီးငါလီၤဝဲလၢပှၤမၤဟီၣ်ခိၣ်ဖိတဖၣ်, ဒီးဟးဆူတခီထံတခီကီၢ်, ဒီးအိၣ်ဝဲဃဲဃဲလီၤ. ဒီးတုၤမုၢ်လါဘၣ်ဒီး မၤအခ့အပှၤတဂၤ မၤအခ့အပှၤတဂၤ လဲၤဆူပှၤမၤဟီၣ်ခိၣ်တဖၣ်အအိၣ် ဒ်သိးအကဟ့ၣ်လီၤအီၤလၢစပံးလီၤအသးလီၤ. ဒီးပှၤမၤဟီၣ်ခိၣ်တဖၣ်န့ၣ် တီၢ်အီၤ, ဒီးမၢအက့ၤကဒါက့ၤအိၣ်ကလီလီၤ. မၤကဒီး 10 မၢအခ့အပှၤ လၢအဂၤတဂၤလဲၤဝဲ, ဒီးအဝဲသ့ၣ်တီၢ်အီၤ, ဒီးမၤအီၤတရီတပါ, ဒီးမၢအက့ၤကဒါက့ၤစ့ၢ်ကီး အိၣ်ကလီလီၤ. မၤကဒီး 10 မၢအခ့အပှၤပှဲၤထီၣ်သၢဂၤတဂၤ, ဒီးအဝဲသ့ၣ်မၤအီၤတုၤအပူၤလီၢ်အိၣ်ဒီး ဟီထီၣ်ကွံာ်အီၤလီၤ. ဒီးစပံးလီၤကစၢ်စံးဝဲဒၣ်, ယကမၤဒ်လဲၣ်. ယကမၢယဖိခွါလၢယအဲၣ်အီၤတဂၤ လဲၤဆူအအိၣ်လီၤ. တုၤအဝဲသ့ၣ်ထံၣ်အီၤဒီးကယုၢ်အီၤသ့ၣ်သ့ၣ်လီၤ. ဒီးတုၤပှၤမၤဟီၣ်ခိၣ်တဖၣ်ထံၣ်အီၤဒီးကတိၤလိာ်သးဒီးစံးဝဲဒၣ်, အဝဲအံၤမ့ၢ်ပှၤလၢအန့ၢ်ဘၣ်သါတၢ်တဂၤလီၤ. ဒ်သိးအတၢ်န့ၢ်သါကကဲထီၣ်ပတၢ်ဒီး ဟဲဃီၤမၤသံသကိးအီၤတက့ၢ်. ဒီးဟီထီၣ်ကွံာ်အီၤဆူစပံးလီၤအချၢဒီးမၤသံကွံာ်အီၤလီၤ. မၤသးဒ်န့ၣ်ဒီး စပံးလီၤကစၢ်န့ၣ် ကမၤအီၤဒ်လဲၣ်. ကဟဲမၤသံကွံာ်အီၤဒီးမၢပှၤဟီၣ်ခိၣ်တဖၣ်န့ၣ် တၢ်ကဟ့ၣ်လီၤကွံာ်စပံးလီၤလၢပှၤဂၤလီၤ. ဒီးပှၤလၢအနၢ်ဟူတၢ်တဖၣ်န့ၣ် စံးဝဲဒၣ်, မ်အသုတမၤအသးဒ်န့ၣ်တဂ့ၤ. ဒီးကွၢ်ထံအီၤဒီးစံးဝဲဒၣ်, မ့မ့ၢ် မ်အသုတမၤအသးဒ်န့ၣ်တဂ့ၤ. အခီပညီန့ၣ်န့ၣ် အဝဲသ့ၣ်သ့ၣ်ညါလီၤအသးလီၤ. ပှၤသ့လံာ်တၢ်သိၣ်တၢ်သီသ့ၣ်န့ၣ်န့ၣ် အဝဲသ့ၣ်သ့ၣ်ညါလီၤအသး, ပှၤလုၢ်တၢ်အဒိၣ် ပှၤကွဲးလံာ်ဆဲန့ၣ် သ့ၣ်ညါလီၤက့ၤသး, ပှၤသူၣ်က့သးပှၢ်ယဲန့ၣ် အဝဲန့ၣ်မ့ၢ်ကစၢ်ယွၤအဘျုးလီၤ. ဘၣ်ဆၣ်ပမၤတတီတၢ်လီၤ. အဃိသတးန့ၣ်န့ၣ်ဒီး ပှၤမ့ၢ်ကမၤသံကွံာ်ပှၤဒ်ဒီး မ်အသုတမၤအသးဒ်န့ၣ်တဂ့ၤ. အဝဲသ့ၣ်တဖၣ်စံးဝဲဒၣ်ဒ်န့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ညိကွံာ်ဟံၣ်လၢာ်ကဲအနၢၤ လၢာ်လၢပှၤသူၣ်ဟံၣ်ဝဲန့ၣ်န့ၣ် ဘၣ်တၢ်ညိကွံာ်အီၤတဖျၢၣ်န့ၣ် ကဲထီၣ်လၢ လၢာ်အသနၢၣ်လီၤ. လၢာ်အသနၢၣ်အခိၣ်စိ, အခိၣ်စိန့ၣ် အဝဲသ့ၣ်ကိးဒၣ်လၢ capstone န့ၣ်လီၤ. နဘီထီၣ်ဘီထီၣ်တၢ်ဝံၤတဝီလၢခံန့ၣ် ဒ်သိးတၢ်ဝဲကအိၣ်ကျၢၤန့ၣ် အဝဲန့ၣ်ဘၣ်မၤတဂၤ capstone တခါ, အဝဲန့ၣ်ကိးဝဲဒၣ်လၢ ပှၤတၢ်အသနၢၣ်အခိၣ်စိလံ ဒီးအဝဲအံၤန့ၣ် ဘၣ်တၢ်ညိကွံာ်, ညိကွံာ်ဟံၣ်လၢာ်ကဲအနၢၤ, လီၤဃံၤလၢာ်လိၤကၢ်ဝဲသၢၣ်. အဃိသတးန့ၣ်ဒီး တုၤနလီၤဃံၤလၢဟံၣ်လၢာ်အသနၢၣ်ဝဲန့ၣ်အလိၤအဃိသတးန့ၣ်ဒီး အိၣ်ဒၣ်နကဟးဂီၤကွံာ်ဝဲဒၣ်အံၤန့ၣ်လီၤ. လၢပကစၢ်သးဘိယ့ၣ်ၡူးခရံာ်အတၢ်သိၣ်တၢ်သီ, ဒီးအတၢ်မၤလိာ် အတၢ်အိၣ်မူ အတၢ်နဲၣ်ကျဲအဖီခိၣ် ဒီးအတၢ်ပာ်လီၤတံၢ်ဃာ် လၢာ်အသနၢၣ်အဖီခိၣ် နတၢ်အိၣ်မူန့ၣ် ကဘၣ်အိၣ်သူၣ်လီၤအသးခၢၣ်သနၢၣ်. အဃိသတး နမ့ၢ်ညိကွံာ်အီၤ နကလီၤဃံၤက့ၤလၢ ပကစၢ်သးဘိယ့ၣ်ၡူးခရံာ်အတၢ်သိၣ်တၢ်သီ အတၢ်မၤလိာ် အတၢ်မ့ၢ်တၢ်ဒီးအဝဲအံၤန့ၣ်န့ၣ် နကကၢ်ကွံာ် နကဘျဲးကွံာ်ဝဲဒၣ်အံၤန့ၣ်လီၤ. အဝဲန့ၣ် မ့ၢ်တၢ်မၤလိသၢမံၤတမံၤလီၤ. အဆၢဖိ 17 ပလၢ 18 လီၤ. ဒီးကွၢ်ထံအီၤဒီးစံးဝဲဒၣ်, မ့မ့ၢ်ဒ်န့ၣ်ဒီး လၢာ်လၢပှၤသူၣ်ဟံၣ်ဖိတဖၣ်, ဒီးသူၣ်ဟံၣ်ဖိတဖၣ်ညိကွံာ်အီၤတဖျၢၣ်န့ၣ် ကဲထီၣ်လံလၢတၢ်အနၢၤအခိၣ်စိလံ, ဒီးတၢ်ကွဲးအသးတထံၣ်န့ၣ်မ့ၢ်တၢ်ဒ်လဲၣ်. ကယဲၢ်ပှၤလၢအလီၤဃံၤဝဲလၢလၢာ်အံၤအလိၤတဂၤလၢ်လၢ်န့ၣ် ကကၢ်ဝဲ, မ့မ့ၢ်ဖဲဒၣ်ပှၤလၢလၢာ်အံၤကလီၤတဲာ်လၢအလိၤန့ၣ် ကမၤလီၤကလဲအီၤလီၤ. ဒီး 18 ဖဲန့ၣ် ပှၤလုၢ်တၢ်အခိၣ် ဒီးပှၤကွဲးလံာ်တဖၣ်န့ၣ် ဃုပာ်အစုလၢအလိၤ, ဒီးပျံၤပှၤဂီၢ်မုၢ်လီၤ. အဂ့ၢ်ဒ်အံၤ, သ့ၣ်ညါလၢအစံးဘၣ်တၢ်ကတိၤဒိန့ၣ် ထီဒါအဝဲသ့ၣ်န့ၣ်လီၤ. အဃိသတးန့ၣ်ဒီး အဝဲသ့ၣ်ကလီၤဃံၤလီၤ, ကကၢ်ကွံာ်လီၤ. အဃိသတးန့ၣ် ကဟးဂီၤကွံာ် သ့ၣ်ညါဝဲဒၣ်အဃိသတး အဲၣ်ဒိးမၤဟးဂီၤကွံာ်ပကစၢ်သးဘိယ့ၣ်ၡူးခရံာ်ဘၣ်ဆၣ်က့အီၤန့ၣ်ဒီး အဝဲသ့ၣ်တဖၣ်န့ၣ် မၤဝဲတသ့ဘၣ်အံၤန့ၣ်လီၤ. အဝဲတၢ်မၤလိသၢမံၤတမံၤလီၤ. ဒီးတၢ်မၤလိလွံၢ်မံၤတမံၤ တီတတီဟ့ၣ်သွဲကစၢ်, အခီပညီန့ၣ်န့ၣ် ကဲစၢ်နကဘၣ်ဟ့ၣ်သွဲဧါ, မ့တမ့ၢ်အဃိသတးဒီးကစၢ်ယွၤန့ၣ် နကဘၣ်ဟ့ၣ်သွဲဧါ, တီတတီဟ့ၣ်သွဲကစၢ်, ဟ့ၣ်ယွၤဟ့ၣ်ကဲဒ်အတၢ်, တၢ်လၢယွၤန့ၣ် နဘၣ်ဟ့ၣ်က့ၤကစၢ်ယွၤ, ကဲစၢ်န့ၣ် နဘၣ်ဟ့ၣ်က့ၤကဲစၢ် ဒ်အတၢ်ဒၣ်ဝဲအသိးအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 20, အဆၢဖိ 20 ပတုၤလၢ 26 အံၤန့ၣ်လီၤ. ဒီးပှၤတဖၣ်န့ၣ်ကွၢ်ဟုၣ်တၢ်, ဒီးမၢလီၤပှၤကွၢ်ဟုၣ်တၢ်ဖိတဖၣ်လၢအပျိာ်အသးလၢပှၤအတီတဖၣ် ဒ်သိးအကတုၤန့ၢ်အတၢ်ကတိၤ လၢအကဟ့ၣ်လီၤဆူ အပဒိၣ်အတၢ်စံၣ်ညီၣ်ဒီးအစိကမီၤပူၤအဂ့ၢ်လီၤ. အဃိသတးန့ၣ်န့ၣ်ဒီး အဝဲသ့ၣ်တဖၣ်န့ၣ် လၢဖၤရံၤၡဲ ပှၤသ့လံာ်တၢ်သိၣ်တၢ်သီ ပှၤလုၢ်တၢ်အဒိၣ် ပှၤကွဲးလံာ်ဆဲ ပှၤလုၢ်တၢ်အခိၣ်ဆဲ လၢအစိကမီၤဒၣ်ဝဲ မၤဝဲတသ့ မၤဝဲတန့ၢ် မၤဝဲတဘၣ်အဃိသတးန့ၣ်ဒီး အဝဲသ့ၣ်အံၤန့ၣ် ဒ်သိးဒီးပှၤကနၣ် ကစၢ်သးဘိယ့ၣ်ၡူးခရံာ်ကနၣ်အဝဲသ့ၣ်တဖၣ် မၢလီၤပှၤကွၢ်ဟုၣ်တၢ်ဖိလၢအကပျိာ်အသးလၢ ပှၤအတီတဖၣ် လၢအပိာ်ကစၢ်သးဘိယ့ၣ်ၡူးခရံာ် ဒ်သိးအကတုၤတၢ်ကတိၤ လၢကဟ့ၣ်လီၤအီၤဆူပဒိၣ်အတၢ်စံၣ်ညီၣ်ဒီးအစိကမီၤပူၤအဂ့ၢ်လီၤ. ဒီးတုၤအဝဲသ့ၣ်ကွၢ်အီၤဒီးစံးဝဲဒၣ်, သရၣ်ဧၢ, ပသ့ၣ်ညါလၢနကတိၤတၢ်, ဒီးသူၣ်က့ၣ်သီက့ၤတၢ်တီတီ, ဒီးနတကွၢ်ဒိးစ့အါစှၤဘၣ်ပှၤနီတဂၤဘၣ်. မ့ၢ်နသိၣ်လိတၢ်လၢယွၤအကျဲတီတီလီၤ. ပဟ့ၣ်သွဲလၢစီၤပၤကဲစၢ်န့ၣ် မ့ၢ်အတီဘၣ် မ့ၢ်တတီဘၣ်လဲၣ်. ဒီးသ့ၣ်ညါဝဲလၢအတၢ်လီတၢ်ဝ့ၤဒီးစံးဘၣ်အီၤ, သုလ့ပစီယၤမ့ၢ်ဘၣ်မနုၤလဲၣ်. ဒ်နဲၣ်ယၤလၢ စ့ဒနရံတဘ့ၣ်တက့ၢ်. မ့ၢ်မတၤအက့ၢ်အဂီၤ, ဒီးအတၢ်ကွဲးန့ၣ်အိၣ်လၢအလိၤလဲၣ်. ဒီးအဝဲသ့ၣ်ကတိၤဆၢတၢ်ဒီးစံးဝဲဒၣ်, မ့ၢ်ကဲစၢ်အတၢ်လီၤ. ဒီးအဝဲဒၣ်စံးဘၣ်အီၤ, မၤသးဒ်န့ၣ်ဒီးဟ့ၣ်ကဲစၢ်န့ၣ်လၢကဲစၢ်အတၢ်, ဒီးယွၤလၢယွၤအတၢ်တက့ၢ်. ဒီးတုၤန့ၢ်အတၢ်ကတိၤလၢပှၤဂီၢ်မဲာ်ညါတသ့ဘၣ်ဒီး ကမၢကမၣ်ဝဲလၢအတၢ်စံးဆၢန့ၣ်ဒီး အိၣ်ဝဲဘီၣ်ကလာ်လီၤ. အဃိသတးန့ၣ် ပကစၢ်သးဘိယ့ၣ်ၡူးခရံာ် ပှၤလ့ပစီလၢထံကီၢ်အတၢ်သိၣ်တၢ်သီအဂ့ၢ် ဒီးကဘျၣ်တဘီဘီဧါ. အဃိသတးန့ၣ်ဒီး ပတၢ်အိၣ်မူပူၤဘၣ်တၢ်လ့ပစီပှၤအကလုာ်ကလုာ်မျိုးမျိုးလီၤ. လၢပတၢ်အိၣ်မူဘၣ်ဃးဒီးထံကီၢ်အတၢ်သိၣ်တၢ်သီ တဆဲန့ၣ် လၢတၢ်ပာ်လီၤတဆဲန့ၣ်ဒီး အဝဲ အခဲအံၤန့ၣ် ထံကီၢ်အတၢ်သိၣ်တၢ်သီလၢဘၣ်ဃးဒီးတၢ်ဆူးတၢ်ဆါအိၣ်, ထံကီၢ်အတၢ်သိၣ်တၢ်သီလၢအဘၣ်ဃးဒီး အခီပညီန့ၣ်န့ၣ် တၢ်ဆၢကတီၢ်, တၢ်ဆၢကတီၢ်မတၤမတၤန့ၣ် ပှၤမ့ၢ်တဲပှၤလၢ အဝဲန့ၣ် curfew လီၤ. တၢ်ဆၢကတီၢ်လၢဘၣ်ဃးဒီးတၢ်ဟ့ၣ်တၢ်ဖးယဲန့ၣ်အိၣ်ဝဲဒၣ်, တၢ်အဃိသတးန့ၣ်ဒီး တၢ်ဃုတၢ်ဒ့ၣ်တၢ်ကမၣ်တၢ်သိၣ်တၢ်သီ တၢ်ပာ်ဖှိၣ်ထီၣ်ပှၤကညီဒၣ်လဲာ်န့ၣ် အိၣ်ဒီးအတၢ်သိၣ်တၢ်သီ နတဘၣ်ပာ်ဖှိၣ်နသးအါထဲလဲၣ် မနုၤမတၤထဲလဲၣ် အဝဲဆၢန့ၣ်အိၣ်ဝဲဒၣ်. အဃိသတးန့ၣ်န့ၣ်ဒီး ကစၢ်သးဘိယ့ၣ်ၡူးခရံာ်တဲဒၣ်လၢဟ့ၣ်ကဲစၢ် လၢကဲစၢ်အတၢ်, ဒီးယွၤလၢယွၤအတၢ်တက့ၢ်. အဃိသတးန့ၣ်န့ၣ်ဒီး တၢ်တီတၢ်လိၤန့ၣ် ကဘၣ်လဲၤက့ၤဒၣ်ဆူတၢ်တီတၢ်လိၤအအိၣ်လီၤ. မ့မ့ၢ်တၢ်လၢအတမ့ၢ်တၢ်တီတၢ်လိၤဒ်ဒီး အဝဲန့ၣ်န့ၣ်ဒီး အိၣ်ဒၣ်လၢဒၣ်တၢ်တတီတလိၤအပူၤကလဲၤအသး အဂ့ၢ်အံၤန့ၣ်လီၤ. အခီပညီ ထံကဟးဂီၤက့ၣ်ပနၢ, ကီၢ်ကဟးဂီၤက့ၣ်ပနၢ, ဆၢတတုၤလၢသ့ၣ်တကျၢၤ, ဆၢတတုၤလၢဝၣ်တကျၢၤ. အဝဲအဃိသတးန့ၣ်ဒီး တၢ်က့ၣ်တၢ်ကျူဆၢန့ၣ် နမၤလၢတၢ်တီတၢ်လိၤတသ့အီၤဘၣ်, နဘၣ်လဲၤက့ၤဒၣ်လၢဒၣ် အခီပညီတၢ်ပူၤလၢအက့ၣ် နဘၣ်ဂီၢ်ဒၣ်လၢ တူအက့ၣ်လီၤ. ဘၣ်ဆၣ်န့ၣ် တမ့ၢ်လၢနက compromise နသးဘၣ်. မ့ၢ်တခီန့ၣ်ဒီး နတၢ်အိၣ်မူလၢဟီၣ်ခိၣ်တဘ့ၣ်အချၢ အခီပညီန့ၣ်န့ၣ် နကကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤ, တၢ်တတီတလိၤ ဒ်တၢ်တတီတလိၤအကျဲကဟဲဝဲအသိးဒီး တၢ်တီတၢ်လိၤ ဒ်တၢ်တီတၢ်လိၤအကျဲကဟဲဝဲအသိးန့ၣ် နဘၣ်အိၣ်မူကွၢ်ဆၢၣ်မဲာ်အီၤအံၤန့ၣ်လီၤ. အဝဲန့ၣ်န့ၣ် မ့ၢ်တၢ်မၤလိ လွံၢ်မံၤတမံၤလီၤ. တၢ်မၤလိယဲၢ်မံၤတမံၤန့ၣ် ဂၢၢ်ထၢၣ်တၢ်ဖျီ မ့ၢ်တၢ်ကီ, အခီပညီန့ၣ်န့ၣ် တၢ်ဂဲၤဆၢထၢၣ်သမူထီၣ်က့ၤန့ၣ် ပှၤစဒူးကဲဆၢန့ၣ် တနာ်ဝဲဒၣ်. အဃိသတးန့ၣ် အဝဲသ့ၣ်လ့ပစီတၢ်ဒီး တဲပစၢ်သးဘိယ့ၣ်ၡူးခရံာ် ဒီပုၢ်ဝဲၢ်အိၣ်နွံဂၤဒီး ဖျီအသးလၢပိာ်မုၣ်တဂၤဒီး တဂၤသံတဂၤသံဒီး ဖျီအသးအတၢ်တၢ်သိၣ်တၢ်သီအိၣ်လၢတၢ်လၢ ပိာ်ခွါတဂၤ အဝဲၢ်ဒိၣ်တၢ်တၢ်မံ စီၤပၤဒီးအဖိမံတအိၣ်ဒီး ဒီပုၢ်ဝဲၢ်န့ၣ်ဘၣ်ဟံးန့ၢ်ဝဲအီၤ ဒ်န့ၣ်ဒီးပှၤနွံဂၤ ဟံးန့ၢ်လၢပိာ်မုၣ်တဂၤဒီး လၢခံန့ၣ်သံခဲလၢာ်ခဲဆ့ဒီး ကကဲက့ၤတၢ်ဂဲၤဆၢထၢၣ်သမူထီၣ်က့ၤမံအီၤ ကကဲက့ၤမတၤအမါလဲၣ်. အဃိသတးန့ၣ် ဂဲၤထၢၣ်တၢ်ဖျီ တၢ်ဂဲၤဆၢထၢၣ်သမူထီၣ်က့ၤလီၢ်ခံန့ၣ်ဒီး မ့ၢ်ကဖျီသး မ့ၢ်တၢ်ကီ တၢ်မူလီၤထူ တၢ်လီၤဆီအံၤန့ၣ်လီၤ. အခီပညီ တၢ်မူလီၤထူလီၤယိာ်န့ၣ် နကွၢ်အီၤဒ်ဟီၣ်ခိၣ်အတၢ်အိၣ်အသးအသိးတသ့ဘၣ်. အခီပညီန့ၣ်န့ၣ် တၢ်တီတၢ်လိၤန့ၣ် နအိၣ်လၢတၢ်တတီတလိၤအပူၤန့ၣ် နကွၢ်အီၤဒ်နတၢ်တီတၢ်တတီတလိၤအသိးန့ၣ် တသ့ဘၣ်. အဃိသတးန့ၣ်န့ၣ်ဒီး တၢ်တီတၢ်လိၤအတၢ်အိၣ်မူန့ၣ်န့ၣ် နဘၣ် ထံကွၢ်စီကွၢ်က့ၤအီၤဒၣ်လၢတၢ်တီတၢ် အဃိသတးတၢ်ဂဲၤဆၢထၢၣ်သမူထီၣ်က့ၤန့ၣ် အဝဲမ့ၢ်တၢ်အိၣ်မူလၢအလီၤဆီလီၤ. အခီပညီတၢ်ထီၣ်ဖိန့ၢ်မါယဲန့ၣ် တအိၣ်လၢၤဘၣ်အံၤန့ၣ်လီၤ. အဝဲမ့ၢ်တၢ်စံးဆၢလၢအဝဲသ့ၣ်တဖၣ်အဂီၢ်အံၤန့ၣ်လီၤ. အဝဲန့ၣ်မ့ၢ်ဖဲ 27 ပတုၤလၢ 40 လီၤ. ဒီးပှၤစတူးကဲ လၢအစံးဝဲလၢတၢ်ဂဲၤဆၢထၢၣ်တအိၣ်ဘၣ် တနီၤနီၤလဲၤဆူအအိၣ်ဒီးသံကွၢ်အီၤဒီး စံးဝဲဒၣ် သရၣ်ဧၢ, စီၤမိၤၡ့ကွဲးန့ၢ်ပှၤဒီးစံးဝဲဒၣ်လၢ ပှၤတဂၤအဒီပုၢ်ဝဲၢ်မ့ၢ်သံလၢအအိၣ်ဒီးအမါ, ဒီးဖဲအသံန့ၣ် အဖိမ့ၢ်တအိၣ်ဘၣ်ဒီး အဒီပုၢ်ဝဲၢ်ဘၣ်အိၣ်ဃုာ်ဒီးအမါ, ဒီးမၤအိၣ်ထီၣ်န့ၢ်ဒီပုၢ်ဝဲၢ်အချံအသၣ်လီၤ. မၤသးဒ်န့ၣ်ဒီး ပှၤဒီပုၢ်ဝဲၢ်ချါအိၣ်နွံဂၤလီၤ. ဒီးအခီၣ်ထံးတဂၤ န့ၢ်အမါ, ဒီးအဖိတအိၣ်ဘၣ်ဒီးသံဝဲလီၤ. ဒီးပှၤခံဂၤတဂၤဟံးန့ၢ်အမါ, ဒီးအဖိတအိၣ်ဘၣ်ဒီးသံဝဲလီၤ. ဒီးသၢဂၤတဂၤဟံးန့ၢ်အီၤ, ဒီးတၢ်မၤအသးဒ်န့ၣ်စ့ၢ်ကီး နွံဂၤလၢာ်လီၤ. ဒီးအဖိတအိၣ်ဘၣ်, အဖိတအိၣ်လီၤတဲာ်ဘၣ်ဒီးသံဝဲတကူၣ်သ့ၣ်လီၤ. ဒီးလၢပှၤခဲလၢာ်အလီၢ်ခံကတၢၢ်န့ၣ် ပိာ်မုၣ်န့ၣ်သံစ့ၢ်ကီးဝဲလီၤ. မၤသးဒ်န့ၣ်ဒီး လၢတၢ်ဂဲၤဆၢထၢၣ်အပူၤန့ၣ် မ့ၢ်ကကဲလၢပှၤဖဲလဲၣ်တဂၤအမါလဲၣ်. ဒီးအဂ့ၢ်ဒ်အံၤ, ပှၤနွံဂၤန့ၢ်မါလၢအီၤလီၤ. ဒီးယ့ၣ်ၡူးခရံာ်ဆၢတၢ်ဒီးစံးဝဲဒၣ်, ပှၤအံၤတဃၣ်ဖိန့ၢ်မါန့ၢ်ဝၤလီၤ. ပှၤအံၤတဃၣ်ဖိန့ၢ်မါန့ၢ်ဝၤလီၤ. မ့မ့ၢ်ပှၤလၢတၢ်ပာ်အီၤလၢပှၤဂ့ၤန့ၢ်ဘၣ်ခဲကိာ်တဃၣ်, ဒီးတၢ်ဂဲၤဆၢထၢၣ်က့ၤလၢတၢ်သံအပူၤတဖၣ်န့ၣ် တန့ၢ်မါန့ၢ်ဝၤဘၣ်လီၤ. အဂ့ၢ်ဒ်အံၤ, သံတသံလၢၤဘၣ်. အဂ့ၢ်ဒ်အံၤ, မ့ၢ်ဒ်သိးဒီးကလူးတဖၣ်, ဒီးမ့ၢ်လၢတၢ်ဂဲၤဆၢထၢၣ်က့ၤအဖိသတးဒီး မ့ၢ်ယွၤအဖိလီၤ. ဘၣ်ဆၣ်ဒီးပှၤလၢပှၤသံကဂဲၤဆၢထၢၣ်က့ၤန့ၣ် စီၤမိၤၡ့ဒုးနဲၣ်လၢသ့ၣ်တၤစူၣ်တခိၣ်အပူၤ, ဖဲတၢ်ကိးယွၤလၢစီၤအၤဘြၤဟၣ်, စီၤအံၤစဲးအကစၢ်, စီၤအံၤစဲးအကစၢ်, စီၤယၤကိာ်အကစၢ်လီၤ. ဘၣ်ဆၣ်ဒီးယွၤတမ့ၢ်ဘၣ်ပှၤသံကစၢ်ဘၣ်, မ့ၢ်ပှၤမူတဖၣ်အကစၢ်လီၤ. အဂ့ၢ်ဒ်အံၤ, ပှၤခဲလၢာ်မူဝဲလၢအီၤလီၤ. ဒီးပှၤကွဲးလံာ်တနီၤနီၤစံးဝဲဒၣ်, သရၣ်ဧၢ, နစံးတၢ်ဂ့ၤမးလီၤ. ဒီးပှၤသံကွၢ်တၢ်တဘူၣ်လၢၤဘၣ်နီတဂၤဘၣ်လီၤ. အဝဲန့ၣ် မ့ၢ်တၢ်မၤလိယဲၢ်ခါတခါလီၤ. တၢ်မၤလိဃုခါတခါန့ၣ်, ဒၤဝံးကိးခရံာ်လၢကစၢ် ပာ်လီၤဒုၣ်ဒါခီၣ်ယီၢ်တၢ်အံၤန့ၣ်လီၤ. အဃိသတးန့ၣ်ဒီး စီၤဒၤဝံးန့ၣ်န့ၣ် အဝဲန့ၣ်မ့ၢ် ကစၢ်သးဘိယ့ၣ်ၡူးခရံာ်န့ၣ် စီၤဒၤဝံးကိးအီၤလၢကစၢ် ဒီးကပာ်လီၤ အခီပညီန့ၣ် စီၤဒၤဝံးတဲလၢ အိၣ်လၢယွၤအစုထွဲ တုၤပာ်လီၤဒုၣ်ဒါခဲလၢာ်လၢအခီၣ်ယီၢ်ဖီလာ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိဃုမံၤတမံၤလီၤ. ဒီးစံးဘၣ်အဝဲသ့ၣ်, ပှၤစံးဝဲလၢခရံာ်မ့ၢ်စီၤဒၤဝံးအဖိခွါဒ်လဲၣ်. စီၤဒၤဝံးအကစၢ်ဒၣ်လဲာ်လၢလံာ်စံးထီၣ်ပတြၢၤတၢ်အပူၤန့ၣ် စံးဝဲဒၣ်, ယွၤစံးဘၣ်ယကစၢ်, ဆ့ၣ်နီၤလၢယစုထွဲ တုၤယပာ်လီၤနဒုၣ်နဒါလၢနခီၣ်ယီၢ်အလီၢ်တက့ၢ်. အဝဲန့ၣ် ကစၢ်ယွၤစံးဘၣ်ကစၢ်ယ့ၣ်ၡူးခရံာ် လၢကဆ့ၣ်နီၤလၢအစုထွဲ တုၤကစၢ်ယွၤပာ်လီၤ ပကစၢ်သးဘိယ့ၣ်ၡူးခရံာ်အဒုၣ်အဒါတဖၣ်လၢအခီၣ်ယီၢ်အဖီလာ်န့ၣ်လီၤ. မၤသးဒ်န့ၣ်ဒီး စီၤဒၤဝံးကိးအီၤလၢကစၢ်လီၤ. ဒီးကမ့ၢ်အဖိခွါဒ်လဲၣ်. အဃိသတးန့ၣ်ဒီး ပှၤသံကွၢ်လၢ ပကစၢ်သးဘိယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်စီၤဒၤဝံးအဖိခွါ, အဃိသတးန့ၣ် နီၢ်နီၢ်တခီန့ၣ် မ့ၢ်ဒၣ်စီၤဒၤဝံးအကစၢ်အံၤန့ၣ်လီၤ. ဒီးတၢ်မၤလိနွံမံၤတမံၤအံၤန့ၣ် စံၣ်ညီၣ်ဒိၣ်ဒၣ်ကွဲးလံာ်ဘၣ်. အဃိန့ၣ် ပှၤကွဲးလံာ် ဒီးပှၤသ့လံာ်တၢ်သိၣ်တၢ်သီဆၢဘၣ်နီၤ, အဝဲဆၢန့ၣ် တၢ်စံၣ်ညီၣ်ကဘၣ်အီၤဒိၣ်ဒၣ်ကလဲာ်, မ့ၢ်လၢ လီၤဂ့ၤအီၣ်ကွံာ်ထီထုကဖၣ်, အဝဲသ့ၣ်တဖၣ်န့ၣ် အီၣ်ကွံာ်ပှၤမုၣ်ကမဲ ဒီးအဲၣ်ဒိးဝဲဒၣ်လီၢ်အဂ့ၤ, ဒီးအတၢ်ထုကဖၣ်အိၣ်ထီထီကလဲာ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 45 ပတုၤ 47 လီၤ. ဒီးဖဲပှၤဂီၢ်မုၢ်ခဲလၢာ်နၢ်ဟူဝဲဒီးစံးဘၣ်အပျဲၢ်အဘီၣ်, ပှၤကွဲးလံာ်လၢအအဲၣ်ဒိးဝဲလၢအလဲၤအဟးသိးဆ့ထီထီ လၢအအဲၣ်ဒိးဝဲလၢအလဲၤအဟးသိးဆ့ထီထီကလဲာ်, ဒီးအဲၣ်ဒိးတၢ်ကတိၤဒိၣ်အီၤလၢဖၠါပူၤ, ဒီးလီၤဆ့ၣ်နီၤလၢအလၤကပီၤဒိၣ်ကတၢၢ်လၢဘူၣ်ဘျီၣ်ပူၤ, ဒီးတၢ်အလီၢ်ဂ့ၤကတၢၢ်လၢတၢ်အီၣ်တၢ်အီအပူၤတဖၣ်န့ၣ် ပလီၢ်သုသးလၢအီတက့ၢ်. အဝဲသ့ၣ်တဖၣ်န့ၣ် အီၣ်ကွံာ်ပှၤမုၣ်ကမဲအဟံၣ်, ဒီးလၢတၢ်အိၣ်ဖျါအဂီၢ် ဘါထုကဖၣ်ထီထီကလဲာ်လီၤ. အဝဲသ့ၣ်ကဘၣ်တၢ်စံၣ်ညီၣ်ဒိၣ်ဒၣ်တၢ်တက့ၢ်အံၤန့ၣ်လီၤ. အဃိသတးန့ၣ် တၢ်အိၣ်မူအပူၤ ပှၤလၢပဘၣ်ပလီၢ်ပသး, ပဘၣ်ဟးဆှဲး ဒီးပသုတပိာ်ထွဲ အလုၢ်အလၢ်အခံတဂ့ၤစ့ၢ်န့ၣ် အဝဲန့ၣ်မ့ၢ်ပှၤလၢအပာ်ထီၣ်ထီအသး, ဒီးပှၤလၢအမၤ အခီပညီနးမၤဖှီၣ်ပှၤမုၣ်ကမဲပှၤဖိၣ်ဃဲ, ဒီးလၢတၢ်အိၣ်ဖျါအဂီၢ်န့ၣ် ပှၤလၢအအဲၣ်ဒိးဘါထုကဖၣ်ထီထီကလဲာ်, တၢ်သ့ၣ်တဖၣ်အံၤန့ၣ်န့ၣ် ပဘၣ်ပလီၢ်ပသး ဒ်သိးဒီးပသုတပိာ်ထွဲအဝဲသ့ၣ်တဖၣ် အလုၢ်အလၢ်အခံတဂ့ၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. နဘျုးနဖှိၣ်အဃိသတးဒီး ပမၤလိလံာ်စီဆှံတဆၢဒိၣ်အံၤဂ့ၤဝဲ ဒ်ပသ့နၢ်ပၢၢ်အီၤအသိးလီၤ. မၤအါထီၣ်က့ၤပတၢ်နုာ်ပၢၢ်နၢ်ဘှါ တၢ်ဆိၣ်ဂ့ၤဆိၣ်ဝါ, ဒီးပကသ့ၣ်ညါအါထီၣ် ပကနၢ်ပၢၢ်အါထီၣ် ပကသူၣ်လီၤပသးယိးထီၣ်, ဒီးပသုတမၤကမၣ်ပကစၢ်သးဘိယ့ၣ်ၡူးခရံာ် မၤသံအီၤပျၢ်ထီအီၤတဂ့ၤကသ့န့ၣ် မၤစၢၤက့ၤပှၤတက့ၢ်. ဒီးဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲး, ပှၤကလုာ်ပှၤကညီထံလီၢ်ကီၢ်ပူၤ, သုးဖိသံၣ်ဖိ, သုးရ့ၣ်သုးရဲၣ်, သုးဒ့သုးတြၢ်, သုးခိၣ်သုးနၢ်သ့ၣ်တဖၣ်ခဲလၢာ် ကစၢ်ကွၢ်က့ၤ ကစၢ်ဒုးပူၤဖျဲးဒီးတၢ်အၢတၢ်သီ, ကစၢ်ကဂ့ၤဖး, ကစၢ်ဒုးအိၣ်ဃူအိၣ်ဖိးက့ၤ ပှၤကလုာ်ပှၤကညီကအိၣ်ဃူအိၣ်ဖိး, ကအိၣ်ဒီးသူၣ်တဖျၢၣ်ဃီသးတဖျၢၣ်ဃီ, ဒီးပကသူၣ်ထီၣ်ယွၤအဘီအမုၢ်တၢ်ဃူတၢ်ဖိး, ဒီးပကန့ၢ်သါက့ၤပှၤဘၣ်ဆိၣ်ဂ့ၤလၢအကဲထီၣ်တၢ်ဘျုးတၢ်ဖှိၣ်, ဒီးပသုတမ့ၢ်ပှၤသ့ၣ်တဖၣ်လၢဘၣ်တၢ်သးဟ့အီၤ, ဒုၣ်ဒွဲၣ်အီၤ စံးအၢစံးသီအီၤတဂ့ၤကသ့ဒၣ်ဝဲန့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတ